ဃ့ဘါထုကဖၣ်လၢတၢ်တဒၢ, လၢတၢ်ခူသူၣ်, လံာ်စီဆှံအဆၢဖိတဖၣ်, မးသဲအဆၢဒိၣ် 6 အဆၢဖိ 6, မ့မ့ၢ်နဲဒၣ်အံၤတုၤနဘါထုကဖၣ်တၢ်ဒီး, လဲၤနုာ်လၢနဒၢးပူၤ, ဒီးကးတံာ်ဃာ်နတြဲၤ, ဒီးဘါထုကဖၣ်တၢ်လၢနပၢ်လၢအအိၣ်လၢတၢ်ခူသူၣ်န့ၣ်တက့ၢ်. ဒီးနပၢ်လၢအထံၣ်တၢ်လၢတၢ်ခူသူၣ်န့ၣ်ကဟ့ၣ်လီၤတၢ်လၢနၤလီၤ. မၤကူးအဆၢဒိၣ် 1 အဆၢဖိ 35, ဒီးမုၢ်ဆ့ၣ်ထီၣ်တၢ်ခံးဒံးဒီး, ဂဲၤဆၢထၢၣ်ဒီးဟးထီၣ်ဝဲ, ဒီးလဲၤဝဲဆူပှၢ်မုၢ်ကနၢအလီၢ်, ဒီးဘါထုကဖၣ်တၢ်ဖဲန့ၣ်လီၤ. လူၤကၣ်အဆၢဒိၣ် 9 အဆၢဖိ 18, ဒီးတၢ်မၤအသးလၢအဘါထုကဖၣ်တၢ်လၢတၢ်တဒၢ, ဒီးအပျဲၢ်အဘီၣ်အိၣ်ဒီးအီၤဒီး, အဝဲသံကွၢ်အီၤဒီးစံးဝဲဒၣ်, ပှၤဂီၢ်မုၢ်စံးဝဲလၢယမ့ၢ်မတၤတဂၤလဲၣ်. လူၤကၣ်အဆၢဒိၣ် 6 အဆၢဖိ 12, ဒီးတၢ်မၤအသးလၢမုၢ်နံၤတဖၣ်န့ၣ်, အဝဲဒၣ်လဲၤဘါထုကဖၣ်တၢ်လၢကစၢၢ်တဖျၢၣ်အလိၤ, ဒီးအိၣ်ဝဲဖဲန့ၣ်, ဒီးဘါထုကဖၣ်ယွၤသီတနၤကျၢၤလီၤ. လူၤကၣ်အဆၢဒိၣ် 5 အဆၢဖိ 15 တုၤလၢ 16, ဘၣ်ဆၣ်ဒီးအကစီၣ်ဟူထီၣ်သါလီၤအါထီၣ်တခီ, ဒီးပှၤဂီၢ်မုၢ်ဖးဒိၣ်ဟဲအိၣ်ဖှိၣ်ရိဖှိၣ်ဒ်သိးအကနၢ်ဟူတၢ်, ဒီးဒ်သိးအတၢ်ဆူးတၢ်ဆါကဘျါက့ၤလၢအစုပူၤလီၤ. ဒီးအဝဲဒၣ်ဟးထီၣ်ဆူပှၢ်လၢ်ကျါဒီးဘါထုကဖၣ်တၢ်လီၤ. မၤကူးအဆၢဒိၣ် 6 အဆၢဖိ 46 တုၤလၢ 47, ဒီးတုၤအပျၢ်ကွံာ်အီၤဝံၤဒီး, လဲၤထီၣ်ဘါထုကဖၣ်တၢ်လၢကစၢၢ်တဖျၢၣ်အလိၤလီၤ. ဒီးတုၤမုၢ်ဟါလီၤဒီး, ကဘီန့ၣ်အိၣ်ဝဲလၢပီၣ်လဲၣ်အသးကံၢ်ပူၤ, ဒီးအကစၢ်ဒၣ်ဝဲအိၣ်ဝဲလၢခိတဂၤဃီလီၤ. လူၤကၣ်အဆၢဒိၣ် 22 အဆၢဖိ 41 တုၤလၢ 42, ဒီးပာ်စီဆှံအသးဒီးအီၤယံာ်တကွံာ်လၢဃၣ်ဃၣ်, ဒီးချံးလီၤအခီၣ်ဒီးဘါထုကဖၣ်တၢ်, ဒီးစံးဝဲဒၣ်, ပၢ်ဧၢ, မ့ၢ်ဘၣ်နသးဒီး, တၢ်လၢလီခီအံၤ, မ်အလဲၤပူၤကွံာ်လၢယၤတက့ၢ်. ဘၣ်ဆၣ်ဒီးဖဲယသးဒၣ်ယဲတမ့ၢ်ဘၣ်, မ့ၢ်ဖဲဒၣ်နသးဒၣ်နဲတက့ၢ်. 5 မိၤၡ့အဆၢဒိၣ် 9 အဆၢဖိ 25, ဒီးယထိၣ်လီၤပှီၤယသးလၢယွၤအမဲာ်ညါအနံၤ 40, ဒီးအနၤ 40, ဒ်ယထိၣ်လီၤပှီၤယသးလၢအခီၣ်ထံးအသိးန့ၣ်လီၤ. အဂ့ၢ်ဒ်အံၤ, ယွၤစံးလၢအကမၤဟးဂီၤသုလီၤ. ဝံဒၤနံးယ့လးအဆၢဒိၣ် 6 အဆၢဖိ 10, တုၤစီၤဒၤနံးယ့လးသ့ၣ်ညါဝဲလၢတၢ်ကွဲးအသးဝံၤဒီး, လဲၤနုာ်လၢအဟံၣ်ပူၤ, ဒီးအတၢ်ထူၣ်ဖျိအိၣ်အိးထီၣ်အသးလၢအဒၢးထီၣ်ထီတတီၤဖျိထီၣ်ဝဲဆူယရူၤၡလ့ၣ်တခီ, ဒီးချံးလီၤအခီၣ်တနံၤသၢဘျီစုာ်စုာ်, ဒီးဃ့ဘါထုကဖၣ်တၢ်, ဒီးစံးထီၣ်ပတြၢၤတၢ်အဘျုးအဖှိၣ်လၢအကစၢ်အမဲာ်ညါ, ဒ်အမၤဝဲလၢအခီၣ်ထံးအသိးန့ၣ်လီၤ. တၢ်မၢဖိမၤတၢ်အဆၢဒိၣ် 10 အဆၢဖိ 9, ဒီးမုၢ်ဆ့ၣ်ထီၣ်တနံၤ, ဖဲအလဲၤတၢ်ဘူးထီၣ်ဒီးဝ့ၢ်န့ၣ်, လၢ 6 နၣ်ရံၣ်ဃၣ်ဃၣ်ဒီး, စီၤပ့းတရူးဒ်သိးအကဘါထုကဖၣ်တၢ်ဒီး, လဲၤထီၣ်ဝဲဆူဟံၣ်ခိၣ်လီၤ. တၢ်မၢဖိမၤတၢ်အဆၢဒိၣ် 10 အဆၢဖိ 30 တုၤလၢ 31, ဒီးစီၤကၢ်န့လံးစံးဝဲဒၣ်, ပူၤကွံာ် 4 သီအံၤဒီး, ယဒုးတၢ်အီၣ်တၢ်အီတုၤလီၤလၢနၣ်ရံၣ်အံၤ, ဒီးလၢ 9 နၣ်ရံၣ်န့ၣ်, ယဘါထုကဖၣ်တၢ်လၢယဟံၣ်ပူၤ, ဒီးကွၢ်ကွၢ်, ပှၤကညီအိၣ်ဒီးအကူအသိးကတြ့ၣ်ကတြိၣ်ဆၢထၢၣ်လၢယမဲာ်ညါတဂၤ, ဒီးစံးဝဲဒၣ်, စီၤကၢ်န့လံးဧၢ, နဘါထုကဖၣ်တၢ်န့ၣ်, တၢ်နၢ်ဟူလံ, ဒီးနဟ့ၣ်တၢ်သးကညီၤန့ၣ်, တၢ်သ့ၣ်နီၣ်ထီၣ်က့ၤလံလၢယွၤအမဲာ်ညါလံ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.